ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲယအဲၣ်ဒိးဒုးသ့ၣ်ညါသုတၢ်ဂ့ၢ်တၢ်ကျိၤတခါအံၤ မ့ၢ်ဝဲဒၣ်ဂ့ၢ်ဂီၢ်အူတၢ်ကစီၣ် တနံၤညါအံၤလီၤ. ဒီးမ့ၢ်စ့ၢ်ကီးတၢ်တခါလၢ တၢ်ကဲထီၣ်သးဒ်လဲၣ်လဲၣ်ဒီး အဝဲပတသ့ၣ်ညါဘၣ်. အဝဲန့ၣ် ဒုးပကတဲပျးသုအဂ့ၢ်အကျိၤလီၤတံၢ်ဒီး ပတဲတဘၣ်ဘၣ်. ဘၣ်ဆၣ်နာ်တၢ်ကွဲးလီၤတခါန့ၣ် အဝဲယထံၣ်လၢပှၤကွဲးလီၤဒီဒူၣ်မ့ၢ်နီၤ, နာ်က့လၢအဝဲ ဧရာဝတီ တၢ်ကစီၣ်ပူၤန့ၣ်ဟးထီၣ်လၢမ့ၢ်နီၤ, လၢတၢ်ကစီၣ်ဖးဒိၣ်အပူၤန့ၣ်ဟးထီၣ်ဝဲဒၣ်လီၤ. အဝဲန့ၣ်န့ၣ် တနံၤညါအံၤဖဲလါ မၢ်ၡး 9 သီန့ၣ် တၢ်တဲဝဲဒၣ်လၢ အဝဲန့ၣ် ဖုကီၢ်ခိၣ် ဖုမူတူစ့ဖိ ဒီးဖုသုးကျိၤ ဖုယီၤနံၤ ဒီးအဝဲန့ၣ်န့ၣ် ဒီးအသမူသကိးသ့ၣ်တဖၣ်န့ၣ် ဒီးပာ်ဃုာ်စ့ၢ်ကီးဝဲဒၣ်ဒီးအဝဲန့ၣ် ဖုမတၤလဲၣ် ဖု အဝဲန့ၣ် ဖုသုးကဒံၣ်ကွဲၤ ကွဲးလီၤသုးကဒံၣ်ကွဲၤ ဒီးအဝဲန့ၣ်န့ၣ် ဖးကီၢ်ရ့ၣ်ခိၣ် အဝဲဖုအီၣ်မီၣ်အ့သ့ၣ်တဖၣ် ပိာ်လိာ်အခံ လၢကတဲသကိးတၢ်တမံၤမံၤအသၢမ့ၢ်နီၤ. အဃိသတးန့ၣ်န့ၣ် ဖဲအလဲၤတၢ်လၢကျဲအဆၢကတီၢ်န့ၣ် ဖဲအဝဲဟးထီၣ်ဝဲဒၣ်လၢလ့ဝါ ဒီးက့ၤလီၤဝဲဒၣ်ဆူအဝဲန့ၣ်န့ၣ် လဲၤဘှဲအဆၢကတီၢ်န့ၣ်ဒီး အဝဲန့ၣ်န့ၣ် ပှၤယွဲအီၤဒီးမ့ၣ်ပိၢ်မ့ၢ်နီၤ, ပှၤယွဲအီၤဒီးမ့ၣ်ပိၢ် လဲၤဘှဲပဲၣ်ယိၤအဟီၣ်ကဝီၤဖဲန့ၣ်လီၤမ့ၢ်နီၤ. အဝဲန့ၣ်န့ၣ် တၢ်လီၢ်ဒုးယကွၢ်ဒုး ကမ့ၢ်ယဲဃဲလၢ rubber ကျိအကပၤ တတီၤတီၤလီၤမ့ၢ်နီၤ. အဝဲန့ၣ်ပှၤယွဲအီၤ ဒီးတၢ်တဲဝဲဒၣ်လၢပှၤယွဲအီၤန့ၣ်န့ၣ် အဝဲ အတၢ်သံတၢ်ပှၢ်ဒုးတအိၣ်ဘၣ်, ဘၣ်ဆၣ်နာ်တၢ်ဘၣ်ဒိဘၣ်ထံးန့ၣ်အိၣ်ဝဲဒၣ်တဂၤ, လၢ ဧရာဝတီ ကွဲးဝဲဒၣ်တၢ်ကစီၣ်န့ၣ် ကွဲးဒၣ်လၢအဝဲန့ၣ်န့ၣ် တၢ်ကစီၣ်ဝဲန့ၣ်န့ၣ် အဝဲ ခီပညီတၢ်ကစီၣ်အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲန့ၣ် ခီပညီတၢ်ကစီၣ်အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲ ပှၤလၢအပိာ်ဃုာ်ဒီးပှၤလၢအပာ်ဃုာ်ဒီးကါအဝဲန့ၣ်တဲထီၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် တၢ်လီၤတံၢ်ထဲလဲၣ် တလီၤတံၢ်ထဲလဲၣ် မတၤမၤလဲၣ် မတၤတမၤလဲၣ်ဟီဒုး ပတသ့ၣ်ညါနီတဂၤဘၣ်. ဘၣ်ဆၣ်နာ်ထဲတမံၤဟီန့ၣ် မ့ၢ်ဒၣ်ဝဲ အဝဲန့ၣ်ပှၤ လၢ ဧရာဝတီ တၢ်ကစီၣ်ဖးဒိၣ်သ့ၣ်တဖၣ်ဟးထီၣ် အပူၤကွံာ်ဖဲအဝဲန့ၣ် တနၣ်ရံၣ်တအိၣ်ဒံးဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ အလီၤကမၢကမၣ်ဒိၣ်မး, ဒီးအဝဲလဲၤတၢ်ဂ့ၢ်တၢ်ကျိၤန့ၣ် အဝဲတဲဒၣ်လၢခီပညီကတဲသကိးဝဲဒၣ်ဒီးထံဖိကီၢ်ဖိမ့ၢ်ဂ့ၤလၢ တၢ်မုာ်တၢ်ခုၣ်အကျဲဒ်သိးလၢအဝဲန့ၣ် ကအိၣ်ဃူအိၣ်ဖိးဒ်သိးလၢတၢ်ဒုးတၢ်ယၤသုတကဲထီၣ် ဒိၣ်ဒိၣ်မုၢ်မုၢ်တဂ့ၤအဂီၢ်လီၤ. ဘၣ်ဆၣ်နာ် ပကွၢ်လၢတၢ်ဂီၤပူၤဒီး ပကွၢ်လၢတၢ်ဂီၤပူၤဒီး အဝဲတၢ်ကါသ့ၣ်တဖၣ်န့ၣ် ဟးဂီၤဒီဒူၣ်မ့ၢ်နီၤ. ဘၣ်ဆၣ်နာ်တၢ်သံတၢ်ပှၢ်ဒုး တၢ်တဲဝဲဒၣ်လၢ တအိၣ်လီၤတံၢ်လီၤဆဲးဘၣ်. ဘၣ်ဆၣ်နာ်တဲဝဲဒၣ်လၢပှၤဘၣ်ဒိဘၣ်ထံးန့ၣ်အိၣ်ဝဲဒၣ်တဂၤမ့ၢ်, ဒီးမ့ၢ်စ့ၢ်ကီးတၢ်တခါလၢအဝဲန့ၣ် ပကယဲၢ်တဘၣ်အီၤန့ၣ် မ့ၢ်မတၤမၤလဲၣ် မတၤကဲထီၣ်လဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. အဃိသတးန့ၣ် မ့ၢ်တၢ်တခါလၢအလီၤဆိကမိၣ်က့ၤ, အဃိသတးန့ၣ် အဝဲဟးလၢထံဖိကီၢ်ဖိအကျါလီၤ. ဘၣ်ဆၣ်သနာ်က့န့ၣ် အဝဲ တၢ်ဒုးတၢ်ယၤကဲထီၣ်အသးန့ၣ် ပကယဲၢ်တဘၣ်မ့ၢ်နီၤ. အဝဲန့ၣ်တၢ်ကစီၣ်တခါန့ၣ် ယဟံးန့ၢ်အီၤလၢအဝဲ ဧရာဝတီ တၢ်ကစီၣ်ပူၤ, အဃိသတးန့ၣ်န့ၣ် လၢပယီၤကျိာ်ဒုးအိၣ်လံတၢ်ကွဲးလီၤဒီဒူၣ်ညါ, အဃိသတးန့ၣ် မ့ၢ်ဒၣ်တၢ်ဒုးသ့ၣ်ညါက့ၤဝဲဒၣ် ပှၤကညီလၢအတနၢ်ပၢၢ်ဝဲဒၣ်ပယီၤကျိာ်သ့ၣ်တဖၣ်ဒီး ပတဲပျးအီၤန့ၣ်လီၤ. အဝဲန့ၣ်မ့ၢ်တၢ်တခါလၢအလီၤဆိကမိၣ်ဆိကမးန့ၣ်လီၤ. ဒီးတၢ်ကစီၣ်ဆူမဲာ်ညါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ကစီၣ်ဆူမဲာ်ညါတခါန့ၣ် တနံၤညါအံၤ အဝဲဖဲမဟါန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်တခါလၢပယီၤ သုး ဟးထီၣ်ဝဲဒၣ်လၢန့ၣ်ပံၤဒီး ဒီးဟဲက့ၤလီၤဝဲဒၣ်ဆူ အဝဲန့ၣ် ဟးထီၣ်ဝဲဒၣ်လၢမါတလ့ဒီးဟဲက့ၤလီၤလၢဆူ အဝဲဝ့ၢ်တကိးမ့ၢ်နီၤ ကျဲဆၢကတီၢ်န့ၣ် အဝဲအကါ accident ဝဲဒၣ်အဃိသတးန့ၣ်န့ၣ် အသုးခိၣ် သုးခိၣ်သံဝဲဒၣ်တဂၤ, ဒီးသုးခိၣ်လၢအသံတဂၤန့ၣ် တဘျီခါန့ၣ် မ့ၢ်စ့ၢ်ကီးပှၤတဂၤလၢ အဝဲန့ၣ်န့ၣ် ခးဝဲဒီးစိလၢကျိ, ဒီးဖဲမ့မ့ၢ်လၢအမါတခီန့ၣ် ဖဲလၢအဝဲ ဖဲလၢအဝဲန့ၣ်န့ၣ် အမါတခီန့ၣ် ဖဲလၢ အဝဲ ပကတဲလဲၣ် ဖဲလၢ အဝဲ COVID အဆၢကတီၢ်န့ၣ် သံဝဲဒၣ်န့ၣ်လီၤ. ဘၣ်ဆၣ်ဒီးအမါန့ၣ် တနံၤညါန့ၣ် ခီဖျိလၢကါ accident ကဲထီၣ်အဃိသတးန့ၣ် သံဝဲဒၣ်န့ၣ်လီၤ. ပှၤဝဲန့ၣ်န့ၣ်မ့ၢ်ဝဲဒၣ်ပှၤတဂၤလၢအယိာ်မး ဒိၣ်မး လၢအမၤဝဲဒၣ် PDF မ့ၢ်ဂ့ၤ CDM မ့ၢ်ဂ့ၤသ့ၣ်တဖၣ် ဆူၣ်ဆူၣ်ဝ့ၤဝ့ၤ ဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးဆူမဲာ်ညါတခါ တၢ်ကစီၣ်စ့ၢ်ကီးတခါဟးထီၣ်ဝဲဒၣ် ပယီၤသုးလၢအအိၣ်ဝဲဒၣ်လၢအဝဲန့ၣ်ပံၤမ့ၢ်နီၤ, ကဟဲဃီၤဆူတီအူဒီးကဟဲထိဝဲဒၣ်သုးကျိၤဆူအဝဲန့ၣ် ပကတဲလၢပံၤဆူအဝဲန့ၣ် ဟဲဖၠူခံကဘီခံပကိရမးအလဲၤကၠိမးဟီၣ်ကဝီၤန့ၣ် ဖဲအဟဲဆၢကတီၢ်န့ၣ် အဝဲ ဘၣ်သဂၢၢ်ဝဲဒၣ်ဒီး ပယီၤ ဟဲဘၣ်သဂၢၢ်ဝဲဒၣ်တမ့ၢ်ဘၣ် အကါ accident ကဲထီၣ်န့ၣ် ပှၤသံဝဲဒၣ်သၢဂၤလွံၢ်ဂၤ ဒီးဘၣ်ဒိဝဲဒၣ်န့ၣ်အိၣ်ဝဲဒၣ်လီၤ. ဒီးသုးခိၣ် ပာ်ဃုာ်စ့ၢ်ကီးဝဲဒၣ်တဂၤန့ၣ် ပသ့ၣ်ညါဘၣ်လၢအဝဲန့ၣ် တၢ်ကစီၣ်ကွဲးလီၤလီၤ. တၢ်လၢတၢ်ဂ့ၢ်တၢ်ကျိၤလၢယတဲလီၤသ့ၣ်တဖၣ်န့ၣ် ဖုမူတူအကါန့ၣ် တၢ်ယွဲအီၤလၢမ့ၣ်ပိၢ်ဝဲန့ၣ်န့ၣ် မ့ၢ်မတၤဒ်ပတသ့ၣ်ညါဘၣ်. ဒီးအဝဲတၢ်ကစီၣ်ဒ်ဟံးန့ၢ်ဒၣ်လၢအဝဲ လိၤလိၤလၢအဝဲန့ၣ် အ့ရၣ်ဝတံၣ် အတၢ်ကစီၣ်အပူၤ, ဒီးမ့ၢ်တၢ်တခါလၢအလီၤဆိကမိၣ်က့ၤမ့ၢ်နီၤ. ဒီးလၢအကျါန့ၣ် တဲပာ်ဃုာ်ဒၣ်ဒီး သုးက့နွံဒုယၤခိၣ် သုးက့နွံကီၢ်ရ့ၣ်ခိၣ် ဒီးဖုသူၣ်အူကျၢၤ အဝဲန့ၣ် ဖုကၠီနံၤ ဒီးဖုမူတူ ဒီးလၢအကျါန့ၣ် ပာ်ဃုာ်စ့ၢ်ကီးဒီးဖုရီယၢၤ ခ့ၣ်သ့ၣ်တဖၣ်န့ၣ် ပာ်ဃုာ်န့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟီဒုး အဝဲတဲဒၣ်လၢ ခီဖျိလၢပှၤတဲဒၣ်န့ၣ် မ့ၢ်ဝဲဒၣ်လၢ အဝဲတၢ်ကစီၣ်န့ၣ် ဟးထီၣ်ဒၣ်လၢပှၤလၢအဟးဃုာ်တဂၤ ဒုးသ့ၣ်ညါဝဲဒၣ် အဝဲန့ၣ်တၢ်ကစီၣ်န့ၣ်လီၤ. အဃိသတးန့ၣ် မ်ပဆဲးကနၣ်သကိး ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ အလီၤဆိကမိၣ် ဒီးမ့ၢ်စ့ၢ်ကီးတၢ်တခါလၢ ပကြၢးကနၣ်အီၤထံထံ ဒီးမ့ၢ်စ့ၢ်ကီးတၢ်တခါလၢပကြၢးဆိကမိၣ်အီၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပ တယါအခိၣ်ခံတဘၣ်ဘၣ်, ဒီးနၤယၤပဝဲပှၤကညီဖိသ့ၣ်တဖၣ် ပကြၢးဆိကမိၣ်ဒီးကနၣ်တၢ်ထံထံန့ၣ် မ့ၢ်ဝဲဒၣ် ပတၢ်မုၢ်လၢ် ဒီးပတၢ်ခိးကနၣ်သကိးဆူမဲာ်ညါမ့ၢ်တၢ်ကမၤသးဒ်လဲၣ်န့ၣ် မ့ၢ်ဝဲဒၣ်ပတၢ်မုၢ်လၢ်န့ၣ်လီၤ. တၢ်ဘျုး.